ကစၢ်ခရံာ်သးဘိ လၢအိၣ်ဒီးတၢ်အၢၣ်လီၤတထံၣ် လၢအဆၢဂ့ၤဝဲဒၣ်အပျဲၢ်အဘီၣ်, ဒီးဒုးသ့ၣ်နီၣ်ထီၣ်ဝဲဒၣ်ဖဲအိၣ်ဒီးတၢ်ကိၢ်တၢ်ဂီၤတဘျီလၢ်လၢ်တဘျီလၢ်လၢ်န့ၣ်, မ့ၢ်ဒၣ်မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤအံၤပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်သကိးပသးလၢပကစၢ်ခရံာ်ပာ်တ့ၢ်န့ၢ်ပှၤတၢ်ကတိၤလၢအစံးဝဲဒၣ်, မ်ခရံာ်အတၢ်ဃူတၢ်ဖိးအိၣ်ဒီးပဝဲယွၤအပှၤမုၣ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤအသးစီဆှံ လၢပာ်တ့ၢ်န့ၢ်ပှၤထိၣ်ဟူးထိၣ်ဂဲၤယၤ လၢပကအိၣ်သကိးလိာ်ပသး လၢကစၢ်အကလုၢ်ကထါတတီၤ, လီၤဆီဒၣ်တၢ် လၢမ့ၢ်ဒၣ်လံာ်ယိၤဘး အဆၢဖးဒိၣ် 2 အဆၢဖိ 3, ဒီးတနံၤညါအံၤ တၢ်ဂ့ၢ်ခိၣ်သ့ၣ် လၢပအဲၣ်ဒိးဟံးန့ၢ်န့ၣ် မ့ၢ်ဒၣ်နးသၢနးန့ၣ်လီၤ. စီၤပမ့ၢ်တဲနးဒီး လံာ်စီဆှံန့ၣ် သူဝဲဒၣ်ဆဲလၢနးလီၤ. နာ်က့နး လၢပစူးကါအီၤခဲအံၤန့ၣ် မ့ၢ်ဝဲဒၣ် လၢလံာ်စီဆှံပူၤ ပှၤလၢကစၢ်ယွၤနာ်အီၤ လီၤတံၢ်လီၤဆဲး ဒီးအုၣ်အသးလၢအဝဲအဂ့ၢ်ဘူး မ့ၢ်ဝဲဒၣ် ယွၤအခ့အတီပှၤလိၤ စီၤယိၤဘးန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကတိၤဒိ လၢကတိၤတၢ်ဒီးပှၤထီဘိအိၣ်ဝဲဒၣ်သၢခါ, ဒီးတၢ်ထူးတၢ်တီၤ မ့ၢ်လီၤမၢ်န့ၣ် တမ့ၢ်ဒ်တၢ်လီၤမၢ်ခဲလၢာ်ဘၣ်. မ့ၢ်ကစီဒီန့ၣ်လီၤ. ဒီးနတၢ်အိၣ်ဆူၣ်အိၣ်ချ့ မ့ၢ်လီၤမၢ်န့ၣ် တမ့ၢ်ဒ်အဂီၢ်ခဲလၢာ်ဒံးဘၣ်, ကအိၣ်ဒံးဒၣ်တဝာ်ဃၣ်ဃၣ်လီၤ. မ့မ့ၢ်တုၤလၢ character လၢမ့ၢ်ဒၣ်သကဲးပဝးအတီၤ မ့ၢ်လီၤမၢ်လံန့ၣ် တၢ်အိၣ်ဒီးနၤ, တၢ်အိၣ်မူ, ဒီးပှၤလၢအဘၣ်ထွဲဒီးနၤ ဃုာ်ဒီးတၢ်တိာ်ဆူညါသ့ၣ်တဖၣ်အံၤ လီၤမၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိပဝဲလၢမ့ၢ်ကစၢ်ဖိမုၣ်ဖိခွါလၢကစၢ်ယွၤပာ်မူဒံးပှၤ, ဒီးဟ့ၣ်ဒံးပှၤတၢ်မူအသါ, ဒီးတနံၤညါအံၤဆိၣ်ဂ့ၤပှၤ, ဒီးဒုးလဲၤဒံးပှၤ လၢဟီၣ်ခိၣ်တဘ့ၣ်မဲာ်ဖံးခိၣ်လၢပကမူလၢအဂီၢ်အံၤန့ၣ် ပကပာ်သူၣ်ပာ်သးသကိးနးသၢနး လၢကစၢ်ယွၤအကလုၢ်ကထါ ကဒုးနၢ်ပၢၢ်ပဝဲသ့ၣ်တဖၣ်န့ၣ်တက့ၢ်. နးတၢတဖျၢၣ် လၢပဝဲသ့ၣ်တဖၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး, ဒီးတမ့ၢ်လၢပလၢပှဲၤဘၣ်, ဘၣ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးမၤဂ့ၤထီၣ်က့ၤ ပတၢ်အိၣ်မူ လီၤဆီဒၣ်တၢ် လၢကစၢ်အကလုၢ်ကထါတၢတတီၤဒ် မ့ၢ်ဝဲဒၣ် မ်ပှၤလၢအဲၣ်နၤ နာ်နၤတက့ၢ်. မ်ပှၤလၢအဲၣ်နၤ နာ်နၤ, မ်ပှၤလၢအဲၣ်နၤ နာ်နၤ. လံာ်စီဆှံတၢ်ဘၣ်ထွဲလၢအဲၣ်ဒိးဟံးန့ၢ်အခီၣ်သဃၣ်ဒ်န့ၣ် မ့ၢ်ဝဲဒၣ်ဖဲစံၣ်ညီၣ်ကွီၢ်, ဒီးတၢ်လၢလံာ်စံၣ်ညီၣ်ကွီၢ်တဘ့ၣ်န့ၣ် ပမ့ၢ်ကွၢ်န့ၣ် ပထံၣ်တၢ်မနုၤလီၤဆီလဲၣ်န့ၣ် မ့ၢ်ဒၣ်ပှၤစီဆှံဒ်စီၤမိၤၡ့ ဒ်စီၤယိၤၡူသ့ၣ်တဖၣ် လၢကစၢ်ယွၤအဂီၢ်ဟ့ၣ်ဆၢဟ့ၣ်ကတီၢ် အါယၤပါယၤ လၢလၢာ်ဆ့ဆ့တအိၣ်လၢၤဘၣ်အဃိန့ၣ် စံၣ်ညီၣ်ကွီၢ်အစိၤန့ၣ် ပထံၣ်ဘၣ်လၢတၢ်မနုၤလဲၣ်, တၢ်မၤအသးကဆံကစွဲ ကစၢ်ယွၤဃုထၢထီၣ်လၢန့ၣ်တဒူၣ် လံတဒူၣ်, ဒီးဒူၣ်သ့ၣ်တဖၣ်ဝံၤဒီးလၢခံပမ့ၢ်ကွၢ်ဝဲဒၣ် တၢ်အိၣ်မူအတီၤသ့ၣ်တဖၣ်လီၤဝဲဒၣ်တုၤထဲလဲၣ်န့ၣ် ပှၤလ့ၤဝံဖိသ့ၣ်တဖၣ် အဝဲသ့ၣ် လၢပမ့ၢ်ကွၢ်လၢစံၣ်ညီၣ်ကွီၢ်အပူၤန့ၣ် လၢလဲၤဒိးငါဝဲဒၣ် အလ့ၤဝံလၢစီၤမံၤကၤ လၢပှၤတဂၤအဂီၢ်, ဒီးအခီပညီပမ့ၢ်တဲဝဲဒၣ် ခေတ်ပျက်စနစ်ပျက် လၢကစၢ်ယွၤအတၢ်ဖံးတၢ်မၤအပူၤ, ဒီးဝံဂၤတဂၤအီၤ အမါန့ၣ် အသံၣ်မါန့ၣ် ဟ့ၣ်လီၤဝဲဒၣ်လၢ ပှၤဘံၣ်ယၤမ့ၣ်အဒူၣ်ဖိသ့ၣ်တဖၣ်ဒီး အတၢ်မၤကမၣ်အီၤဒီး ပထံၣ်ဘၣ်ဒၣ် ပမ့ၢ်တဲလၢအသံဒၣ်လဲာ်ဒီး အဝဲဒၣ်ဒီးတဲာ် 12 ကူၣ်, အဃိပထံၣ်ဘၣ်လၢစံၣ်ညီၣ်ကွီၢ်ဖဲန့ၣ်န့ၣ် တၢ်လၢတၢ်ဃၢလၢကစၢ်ယွၤအဂီၢ် တအိၣ်လၢၤဘၣ်. အဃိပထံၣ်ဘၣ်ဒၣ် တၢ်မၤအသး လီၤဆီဒၣ်တၢ်ဖဲပထံၣ်ဘၣ်ဝဲဒၣ် ယွၤအပှၤဃုထၢလၢအမ့ၢ်ဒၣ်ပှၤနစၤရ့းဖိ လၢအမ့ၢ်ဝဲဒၣ်စီၤၡံၣ်ၡိၣ်န့ၣ်လီၤ. တနံၤအံၤအဲၣ်ဒိးမၤလိသကိးဝဲဒၣ် ပှၤလၢအဲၣ်နၤ နာ်နၤ, မ်ပှၤလၢအဲၣ်နၤ နာ်နၤသ့ လၢစီၤၡံၣ်ၡိၣ်အအိၣ်န့ၣ်လီၤ. တၢ်လၢစီၤၡံၣ်ၡိၣ်အဂ့ၢ် study ကွၢ်, ပှၤအံၤတၢ်ကတိၤလၢအစးထီၣ်ကတိၤဝဲအဆိကတၢၢ်န့ၣ် လဲၤဃုန့ၢ်ယမါ, သုမ့ၢ်ကွၢ်န့ၣ် လၢစီၤၡံၣ်ၡိၣ်, ဒ်သိးစီၤၡမူၤအ့လးန့ၣ် ပထံၣ်လၢမၤယွၤအတၢ်, စီၤဒၤဝံးအီၤန့ၣ် ပထံၣ်လၢတၢ်မနုၤလဲၣ် ကွၢ်သိ, ပထံၣ်ဘၣ်လၢစီၤဒၤနံးယ့လးသ့ၣ်တဖၣ် အဝဲသ့ၣ်တဖၣ်တဲဒီးအီၣ်ပှၤလၢတၢ်ဒိးတၢ်လၢ်, ဘၣ်ဆၣ်ပမ့ၢ်ကွၢ်ဝဲဒၣ်လၢ စံၣ်ညီၣ်ကွီၢ်ပူၤန့ၣ် ပှၤနစၤရ့းဖိလၢအမ့ၢ်ဒၣ်စီၤၡံၣ်ၡိၣ်န့ၣ် တၢ်ကတိၤလၢအစးထီၣ်ကတိၤတၢ်ဒီးအမိၢ်ဆိကတၢၢ်န့ၣ်တဲမလဲၣ်, လဲၤဃုန့ၢ်ယမါ, စီၤပှၤအံၤမၤသးလၢပထံၣ်ဘၣ်ဝဲဒၣ် အတၢ်ကတိၤသ့ၣ်တဖၣ် မ့မ့ၢ်ပှၤနစၤရ့းလၢမိၢ်ဒၢလီၢ်ပူၤလံၤလံၤဘၣ်ဆၣ် အတၢ်ကတိၤသ့ၣ်တဖၣ် ဖျါဝဲဒၣ်လၢဟီၣ်ခိၣ်သ့ၣ်တဖၣ်အါဝဲဒၣ်, ဒီးတၢ်လၢစီၤၡံၣ်ၡိၣ်အတၢ်အိၣ်မူန့ၣ် စံးဘျုးယွၤအံၤတထံၣ်နီတဘျီ ဘၣ်ဆၣ်ဖဲအဝဲဒၣ်သူၣ်ဝံၣ်သးဆံးထံခါဒ်ဘါထုကဖၣ်ဒ်ပနၢ်ပူၤ လၢအသးကသံလၢ တၢ်ထုကဖၣ်လၢခံကတၢၢ်ဘါထုကဖၣ်ပထံၣ်အန့ၣ်လီၤ. မ့မ့ၢ်တၢ်စံးဘျုးယွၤဒ်ပတထံၣ်ဘၣ်. အဃိန့ၣ် ဖဲတၢ်လီၤဆီတခါ အဝဲဒၣ်လဲၤဝဲဒၣ်လၢ Gaza, Gaza တုၤခဲအံၤ Gaza ဒ်သိးန့ၣ်အိၣ်, အဝဲဒၣ်လဲၤထံၣ်ဝဲဒၣ်ပိာ်မုၣ်တဂၤ ဒီးလံာ်စီဆှံတဲဒၣ် ဒီးအဆၢဖိ အဆၢဒိၣ် 16 အဆၢဖိ 4 န့ၣ်, ဒီးတၢ်န့ၣ်တဖၣ်အလီၢ်ခံ တၢ်မၤသးလၢအအဲၣ်ပိာ်မုၣ်တဂၤလၢကစၢၢ်ကဆူး လၢစိရ့းအပူၤ, အမံၤမ့ၢ်နီၣ်တလံလါလီၤ. တၢ်လၢနီၣ်တလံလါအခီပညီန့ၣ်မ့ၢ်ဒၣ်ညၣ်ငဲးမုၢ်နၤ, ပမ့ၢ်ကွၢ်ဒၣ်နီၣ်တလံလါန့ၣ် လံာ်စီဆှံကွဲးဃာ်အခီပညီလၢမ့ၢ်ဒၣ်မုၢ်နၤ အခီပညီကမ့ၢ်ဒၣ် မုၢ်နၤ ပှၤပိာ်မုၣ်လၢအဟးမၤတၢ်လၢမုၢ်နၤခီ အဃိသတးလံာ်စီဆှံတဲဒၣ် မုၢ်နၤ, အခီပညီန့ၣ် ပထံၣ်ဘၣ်ဝဲဒၣ်လဲၤအဲၣ်ဒၣ်ပှၤမုၢ်နၤဖိ, ပှၤမုၢ်နၤဖိဒီးတၢ်တဂၤအံၤန့ၣ် အဝဲဒုးအဲၣ်ဝဲ, လံာ်စီဆှံတဲဒၣ်ဒီးအဲၣ်ဝဲ, ဘၣ်ဆၣ်ယကွၢ် နီၣ်တလံလါ လၢအမ့ၢ်ဝဲဒၣ် စီၤၡံၣ်ၡိၣ်ဃုထီအံၤန့ၣ် အဝဲဒၣ် တၢ်လွံၢ်ဘျီလၢာ်လၢပထံၣ်ဘၣ်ဝဲဒၣ် အတၢ်စံးတၢ်ကတိၤန့ၣ် အတၢ်အဲၣ်ဝဲဒၣ်န့ၣ် ပာ်ဒၣ်တထံၣ်လီၤ. ဖဲအဝဲဒၣ်အဲၣ်လိာ်အသးဒီးစီၤၡံၣ်ၡိၣ်အခါန့ၣ် ပထံၣ်ဘၣ်လၢစီၤပၤယဲၢ်ဂၤ, ပှၤပလံးၡသးစီၤပၤယဲၢ်ဂၤန့ၣ် ဟဲဝဲဒၣ် ဒီးလဲၤဒီးလံလါဧၢ မ့ၢ်စီၤၡံၣ်ၡိၣ်န့ၣ် အဂံၢ်ဆူၣ်အဘါဆူၣ်ဒ်လဲၣ်, နတဲပှၤမ့ၢ်သ့န့ၣ် ပကဟ့ၣ်နၤ တၢ်ဟ့ၣ် အခီပညီန့ၣ် မ့ၢ်တဲဒၣ်မနုၤလဲၣ် စ့အဂၤအဘ့ၣ် 1000 စီၤ ဘီဆူၣ်, စ့အဂၤ လၢနဂီၢ်န့ၣ်သးသး, ဒီးတကးဒံးဘၣ် အဂၤန့ၣ်အဘ့ၣ် 1000 ဒံး. အခီပညီန့ၣ် ပှၤတဂၤအံၤ နမ့ၢ်သ့ၣ်ညါဝဲဒၣ် အဝဲဒၣ်အတၢ်ဂံၢ်ဆူၣ်ဘါဆူၣ်န့ၣ် တနံၤညါအံၤ ပကဟ့ၣ်နၤ တၢ်ထူးတၢ်တီၤ စ့အဂၤအဘ့ၣ် 1000 ဒံး. စီၤအခီပညီန့ၣ် ပထံၣ်ဘၣ်ဝဲဒၣ် စီၤၡံၣ်ၡိၣ်လၢတမ့ၢ်အပှၤကလုာ် ဒီးတမ့ၢ်ဝဲဒၣ် ပှၤလၢအအဲၣ်ဝဲဒၣ်တဂၤန့ၣ် အဝဲဒၣ် ပာ်ဝဲဒၣ်ကစီဒီ, ဘၣ်ဆၣ်ဖဲအတၢ်ဘၣ်ထွဲဒီးစီၤၡံၣ်ၡိၣ်န့ၣ်တဲဒၣ် နဂံၢ်ဆူၣ်ဘါဆူၣ်လၢတၢ်မနုၤအဂ့ၢ်လဲၣ်တဲယၤ. စီၤၡံၣ်ၡိၣ်တဲဒၣ်ဒ်လဲၣ်, နမ့ၢ်ဟံးဝဲဒၣ်ချံၣ်အပျံၤ လၢအသံစဲး ဒီးနမ့ၢ်ဆှၢဃာ်ယၤန့ၣ် ယဂံၢ်ယဘါတအိၣ်လၢၤဘၣ်. ဒီးပှၤအံၤ တဘျီဂ့ၤတဘျီဂ့ၤန့ၣ် အဝဲဒၣ်ပာ်ဝဲဒၣ်ဒၢးလီၤဆီဖိတဒၢး ပမ့ၢ်ဖးကွၢ်ကၢ်န့ၣ် ပာ်ဝဲဒၣ်ဒၢးဖိတဒၢးလၢမတၤကဟဲအိၣ်လဲၣ်, ဒံၣ်ဒါသ့ၣ်တဖၣ်ကဟဲ, ဒီးတုၤအဝဲဒၣ်ဆှၢဝဲဒၣ်ဝံၤ ဒီးပှၤဆှၢသကိးဝံၤန့ၣ် စီၤၡံၣ်ၡိၣ် လၢန့ၣ် ဒုၣ်ဒါလၢမ့ၢ်ပှၤပျံးတၢ်သးဖိဟဲလံ, ဒီးပထံၣ်ဘၣ်တၢ်မၤအသး ပထံၣ်ဘၣ်စီၤၡံၣ်ၡိၣ်န့ၣ် မၤနၢၤန့ၢ်ယၤတၢ်, အဃိန့ၣ် တဘျီပဝဲဘၣ်ပာ်သူၣ်ပာ်သး, အခဲအံၤ ပဝဲသ့ၣ်တဖၣ် ပမ့ၢ်ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တဘျီဘျီလၢပှၤခိအံၤဆၢၣ် တဘျီလၢပှၤအါဂၤပသူၣ်ကနီၤသးကနီၤ စီၤဘၣ်ကတဲာ်ကတီၤသး, ဒီးပဝဲသ့ၣ်တဖၣ်လၢပတကထီၣ်ဘူးတၢ်မဲာ်ညါသ့ၣ်တဖၣ် ပကတဲာ်ကတီၤသး, ဘၣ်ဆၣ်ပှၤလၢအထီၣ်န့ၢ်ယၤတၢ်မဲာ်ညါ ပတသ့ထံၣ်လၢအဝဲသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤဒ်ပအိၣ်ဒီးတၢ်သူၣ်ကနီၤသးကနီၤဒ်န့ၣ်စ့ၢ်နီၤ. စီၤပံပထံၣ်ဘၣ်တၢ်မနုၤလဲၣ်, ဒီးအဝဲဒၣ်ဂဲၤဆၢထၢၣ်ဝဲဒၣ် ပထံၣ်ဘၣ်ဝဲဒၣ်တဲလဲၣ်, ဂဲၤဆၢထၢၣ်ဝဲဒၣ်ဒီး ဖဲတၢ်မၤအသးလၢပမ့ၢ်ကွၢ်လၢလံာ်စီဆှံန့ၣ် တဲလဲၣ်, ဖဲပကထံၣ်ဘၣ် ဒီးစံးဘၣ်အီၤ, အဝဲဒၣ်နမ့ၢ်ဆှၢဃာ်ယၤ လၢအခီပညီပှၤမၤဝဲဒၣ် ပျၢ်အထး ပျၢ်အပျံၤ လၢအသံကစဲးအံၤန့ၣ် အန့ၣ် ယဂံၢ်ယဘါဒိၣ်လၢၤဘၣ်. ဘၣ်ဆၣ်ဖဲပထံၣ်ဘၣ်ဒၣ် နီၢ်တလံလၢကိးထီၣ်ဝဲဒၣ်န့ၣ် စီၤၡံၣ်ၡိၣ်ဂဲၤဆၢထၢၣ် ပျံၤသ့ၣ်တဖၣ် မၤက့ၤသးဒ်သိးဘဲအသိး ပျံၤသ့ၣ်တဖၣ်မၤသးဒ်သိးဘဲ, ဒီးခံဘျီတဘျီ ဒီးပကထံၣ်ဘၣ်ဒ်အမါဒ်တဲအီၤလီၤ, နတဲနအဲၣ်ယၤလီၤ, ဘၣ်ဆၣ်နမၤပျုၢ်ယၤလီၤ. ခံဘျီတဘျီတဲဒၣ်လဲၣ်, အါ နမ့ၢ်ဆှၢယၤလၢတၢ်မနုၤလဲၣ်, ပျံၤအသံကစဲးသ့ၣ်တဖၣ်, အန့ၣ်န့ၣ် ယတဂံၢ်ဆူၣ်လၢၤဘၣ်. ဒီးခံဘျီတဘျီစ့ၢ်ကီး ဒီးဒလံလး အဝဲဒၣ် မၢပှၤခိၣ်ခူသူၣ်တၢ်သ့ၣ်တဖၣ် ဒီးအဝဲဒၣ်လံာ်စီဆှံတဲဒၣ် ဂဲၤဆၢထၢၣ်ဝဲဒၣ် ဒီးပျံၤသ့ၣ်တဖၣ်န့ၣ် တဲဝဲဒၣ် မၤအသးဒ်ဘဲဖိသ့ၣ်တဖၣ်အသိးဒီးထီၣ်တဲာ်ဝဲဒၣ်လီၤ. ဒီးတၢ်လၢပဘၣ်ပာ်သူၣ်ပာ်သးတခါန့ၣ် ဒ်သိးပဖံလီရၣ် အဝဲဒၣ်မၤလၢၤပှၤ တဘၣ်အိၣ်လၢတၢ်လ့ပစီအခိၣ်ဒူတဂ့ၤ. တၢ်တဘျီဝံၤတဘျီန့ၣ် ပာ်သူၣ်ပာ်သးသၢ, သၢဘျီတဘျီဘျီဘူၣ်ထီၣ်တစဲးနၤ, တဲဒၣ်နမ့ၢ်ထါယခိၣ်သူလၢထး, နမ့ၢ်ထါယခိၣ်သူလၢထး, ဒီးနမ့ၢ်ပျၢ်တံၢ်အီၤ, နမ့ၢ်ပျၢ်တံၢ်အီၤန့ၣ် ယဂံၢ်ယဘါဒိၣ်လၢ ဘၣ်ဆၣ်ဖဲ နီၢ်ဒလံလး ကိးခူသူၣ်ဃာ်ဒၣ်ပှၤဖလံၡသးဖိသ့ၣ်တဖၣ်, ဒီးကဲစီၤၡံၣ်ၡိၣ်ဧၢ, လၢန့ၣ်ဒုၣ်ဒါသ့ၣ်တဖၣ်ဟဲလံ. ဖဲန့ၣ်ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ဂဲၤဆၢထၢၣ်စီၤဃုာ်ဒီးထးအီၤပျၢ်အီၤခဲလၢာ်ခဲဆ့, ပိာ်အခံခဲလၢာ်ခဲဆ့ဒီးမၤသံကွံာ်ဒုၣ်ဒါသ့ၣ်တဖၣ်လီၤ. စီၤအဝဲအဂီၢ်နီၢ်ဒလံလး အတၢ်လ့ပစီန့ၣ် အေးဆေးဆေးလီၤ. အဃိဆိကမိၣ်ဝဲဒၣ် ဆိကမိၣ်ဆံးက့ၤဝဲဒၣ် တၢ်လ့ပစီတခါအံၤမး, လၢခံတဘျီလီၤ, လွံၢ်ဘျီတဘျီလီၤ. နတဲနအဲၣ်ယၤလီၤ, ဘၣ်ဆၣ်အခံအံၤထံး နတတဲယၤနတၢ်မ့ၢ်တၢ်တီဘၣ်. လံာ်စီဆှံတဲဝဲဒၣ်ဖဲအံၤန့ၣ်, ဒီးမၤကိၢ်အီၤကိးမုၢ်နံၤတုၤဒၣ်လၢစီၤၡံၣ်ၡိၣ်န့ၣ် အဝဲအသးဘၣ်တံာ်တာ်လၢပှၤတဂၤအံၤ အတၢ်သံကွၢ်အီၤကိးမုၢ်နံၤကိးမုၢ်နံၤ ဒီးသ့ၣ်ညါဝဲပှၤတဂၤအံၤတအဲၣ်အီၤဘၣ်. ဘၣ်ဆၣ်ဒ်သိး အဝဲဒၣ် ယဆိကမိၣ် အသးကမုာ်အဂီၢ်ဒီး တဲဝဲဒၣ် ယဲဒၣ်အံၤ ဖဲအဆၢဖိ 17 န့ၣ် ယမ့ၢ်ပှၤနစၤရ့းဖိလၢယွၤအဂီၢ်လီၤ. သ့ၣ်ညါဝဲ အဝဲမ့ၢ်ဒၣ်ပှၤလီၤလီၤဆီဆီလၢယွၤအဂီၢ် လၢမိၢ်ဒၢလီၢ်ပူၤလံၤလံၤန့ၣ်လီၤ. ဒီလူၢ်တဘၣ်ဘၣ်ယခိၣ်ဘၣ်, ယဂံၢ်ယဘါဟးထီၣ်ကွံာ် လၢယၤလၢဒီလူၢ်မ့ၢ်ဘၣ်ယခိၣ်အံၤန့ၣ် ယခိၣ်သူမ့ၢ်တအိၣ်လၢၤန့ၣ် ဖဲနီၢ်ဒလံလးဒ်သ့ၣ်ညါလံ. ပှၤတဂၤအံၤဒ်မ့ၢ်တဘျီဒ်တၢ်မနုၤလဲၣ် တဲတၢ်အနီၢ်ကီၢ်လံ. အဃိန့ၣ် အဝဲဒၣ်မၢလီၤဝဲဒၣ်စီၤပၤသ့ၣ်တဖၣ် ဒီးလံာ်စီဆှံတဲဒၣ်ဒ်လဲၣ်, တဲဝဲဒၣ်ပာ်ထီၣ်ဝဲဒၣ်စီၤၡံၣ်ၡိၣ် လၢအခီၣ်ကံၢ်ဖျၢၣ်အဖီခိၣ်, ဒီးကိးဒၣ်ပှၤလူၤပှၤခိၣ် specialist လၢကဟဲလူၤခိၣ် ဖဲန့ၣ်န့ၣ် တဲဝဲဒၣ် တၢ်လၢ မၤအၢမၤသီကွၢ်ဝဲလၢအစိၤ, ထံၣ်ဝဲဒၣ်စီၤၡံၣ်ၡိၣ် အဂံၢ်အဘါတအိၣ်လၢၤ, ဖဲန့ၣ်ဘျီဒ်ကိးလီၤဝဲဒၣ်စီၤပၤသ့ၣ်တဖၣ်, အဘျီတမ့ၢ်ထဲသုးဖိလၢၤ, ကိးလီၤစီၤပၤသ့ၣ်, မ့ၢ်အဘျီန့ၣ် သ့ၣ်ညါလံ ဟဲစိာ်ဒီးစ့တဘျီဃီလၢ သုကဖီၣ်န့ၢ်ဝဲဒၣ် သုဒုၣ်သုဒါအံၤန့ၣ်တက့ၢ်. စီၤပထံၣ်ဘၣ်ဝဲဒၣ် ဖဲစီၤၡံၣ်ၡိၣ်သးကဂဲၤဆၢထၢၣ်န့ၣ် တၢ်ကတိၤလၢတဲလဲၣ်, အအံၤတဘျီန့ၣ် တဒ်သိးလၢလၢမဲာ်ညါတဘျီလၢယဂဲၤဆၢထၢၣ်လၢမးလဲၣ်. စီၤထံၣ်ဝဲဒၣ်တၢ်မနုၤလဲၣ်, အဝဲဒၣ်အဂံၢ်အဘါတအိၣ်လၢၤဘၣ်. ဖဲန့ၣ်တၢ်လၢပမ့ၢ်ပာ်သူၣ်ပာ်သးဝဲဒၣ်တခါတဲဝဲဒၣ်ဒ်လဲၣ်, ယွၤလဲၤသဒၣ်ကွံာ်အီၤလံ. အဃိန့ၣ်တၢ်ကတိၤတခါအံၤ လၢအဝဲဒၣ် မ့ၢ်ပှၤတဂၤလၢ အနာ်န့ၢ်ဝဲဒၣ်အမါ လၢအအဲၣ်ဝဲဒၣ်, ဒီးပၢ်ဖးအံၤကံလံသၢ, ပထံၣ်ဘၣ်ဝဲဒၣ် တၢ်သံကွၢ်အိၣ်တဘျီတဘျီန့ၣ်, ဘၣ်ဆၣ်ပထံၣ်ဘၣ်ဒၣ်လၢ နီၢ်ဒလံလး လၢစီၤၡံၣ်ၡိၣ်အဲၣ်အီၤန့ၣ်, စီၤၡံၣ်ၡိၣ် လၢအဝဲဒၣ်အဃိန့ၣ်, စီၤၡံၣ်ၡိၣ် အမဲာ်ချံ ဘၣ်တၢ်အူခွဲးထီၣ်ကွံာ်အီၤ, ဒီးတၢ်လၢပှၤပျ့ၤၡသးဖိမၤညီနုၢ်တကး ပှၤလၢအသ့ၣ်ဟဲက့ၤဖီၣ်န့ၢ်တဲပကစၢ်ယွၤဟ့ၣ်ပှၤလၢပဒုၣ်ဒါလံန့ၣ်, ပှၤသ့ၣ်ဘၣ်က့ၤဂဲၤလိာ်ကွဲးပၠးဝဲဒၣ် လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ. အဃိန့ၣ် ပထံၣ်ဘၣ်ဝဲဒၣ် လၢစီၤၡံၣ်ၡိၣ်အဂီၢ်န့ၣ်, နီၢ်ဒလံလးန့ၣ် တမ့ၢ်ပှၤလၢနာ်န့ၢ်ဝဲ လၢအတၢ်အိၣ်မူပူၤကဘူၣ်လၢၤနီတဘျီလၢၤဘၣ်. အဃိတနံၤအံၤပဝဲစ့ၢ်ကီး ပှၤလၢအဲၣ်ပှၤသ့ၣ်တဖၣ်အိၣ်, ယတခွါမုၣ်တဂၤလီၤ. အဝဲဒၣ်ပှၤတဲအီၤ, တဘၣ်လဲၤမၤဘၣ်ထွဲနသးတဂ့ၤ, တမ့ၢ်ပှၤခရံာ်ဖိဘၣ်, အိၣ်တဲဒၣ်သးကမျၢၢ်ထံ, တမ့ၢ်ပှၤခရံာ်ဖိဘၣ်, အိၣ်အဲၣ်ယၤဒိၣ်မးလီၤ, နကွၢ်ဟဲရှဲယၤကိးဘၣ်နံၤ, ဘၣ်ဆၣ် လၢခံပှၤတြီတနံၤဒီး ထီၣ်ပှၢ်, ဒီးထီၣ်ပှၢ်ဒီးအဖိတဂၤခံဂၤ လၢခံဒၢတဖျၢၣ်, ဒီးပှၤတဂၤန့ၣ် အဝဲဒၣ်အိၣ်ဒၣ်ဆူၣ်ထီၣ်တစဲး, လၢခံဘျီန့ၣ် အဝဲဒၣ်ဃ့ဝဲဒၣ်အမါ လၢသံအပှ့ၤ, ဒီးတဲဒၣ် ယသူၣ်အုးသးကဲပသ့ၣ်တၢ်မိၣ်အုးသးသံးဖဲန့ၣ် အမါန့ၣ်ဒၢဖးဒိၣ်ဘၢၣ်ထူၣ်မံၤပူၤ, ထူၣ်ဝဲဒၣ်ထးကိၢ်ခါန့ၣ်, အဝဲဒၣ်တဲယသူၣ်ကိၢ်သးဂီၤလၢတၢ်မိၣ်အုးသးထဲလဲၣ် နတသ့ၣ်ညါ ယကပျးနၤ, ဖဲန့ၣ်အဝဲဒၣ်ထူၣ်ဝဲဒၣ်အမါလၢမံၤပူၤ အမါဟဲက့ၤန့ၣ် အမိၢ်ဒီးဝဲသးဒိၣ်တၢ်ဒီဒူၣ် ပတဲမီၤနၤ, နာ်က့ ပထံၣ်ဘၣ်ဝဲစးထီၣ်ဖဲန့ၣ်န့ၣ် တၢ်ဟဲကိးက့ၤလီၤ, ဒီးတၢ်ကတိၤလၢအဝဲတဲ, ယပိာ်နခံတဘူၣ်လၢၤဘၣ်, ယနာ်နၤတကဲလၢၤဘၣ်. အဃိန့ၣ် လၢပအိၣ်လၢလၢၢ်ဒိၣ်ခါစ့ၢ်ကီး တၢ်လၢတသးပ့ၤနီၣ်နီၤ ဖိသၣ်ဖိတဂၤန့ၣ် ပှၤခဲလၢာ်အဲၣ်အီၤလီၤ. ဒီးလီၤအဲၣ်စ့ဃဲးလီၤ. ပှၤတဂၤန့ၣ် ပှၤမ့ၢ်ထံၣ်အီၤဒီး အဖံဒီးဒိၣ်တၢ်ဂ့ၤ အမိၢ်ဒီးဒိၣ်တၢ်ဂ့ၤဒီး ဘူၣ်ယွၤဘါယွၤဆူၣ် ဘၣ်ဆၣ်လၢခံ ပထံၣ်ဖိသၣ်တဂၤထီၣ်သူဒီး တၢ်လီၤဆီတခါ လၢခံန့ၣ် ပှၤက့ၤစံးဝဲဒၣ် အဝဲအပၢ် ဒိၣ်တၢ်ဂ့ၤမးဂ့ၤလီၤ သင်္ဘောသား ဒီးအဝဲဒၣ် ဟဲက့ၤစိာ်တၢ်ဆါ လၢမ့ၢ်ဒၣ်တၢ်ဆါလွံၢ်ဖျၢၣ် ကူလၢအမါ ကူလၢအမါဒ်အံၤ ယ ဖိသၣ်လၢတသ့ၣ်ညါတၢ်အိၣ်ဃုနံၣ်ဖိတဂၤန့ၣ် အဝဲဒၣ်ဘၣ်အိၣ်ဝဲဒၣ်ကသံၣ်ကသီဒီး နကွၢ်ပှၤလၢအလီၢ်ကွံဒိၣ်တၢ်ဝါကဖီတဂၤ ကဲထီၣ်ပှၤသူဒီးတဂၤ နကွၢ်ဃဲၤပ့င့ဖိစီၤ နကွၢ် စီၤပထံၣ်ဘၣ်ဝဲဒၣ် တနံၤညါအံၤ ပဝဲလၢအိၣ်လၢအယံၤ တနီၤနီၤပအိၣ်ယံၤဒီးပဖိပမါလီၤ. ပအိၣ်ယံၤဒီးပတၢ်အဲၣ်တီ ပအိၣ်ယံၤဒီးပှၤလၢပအဲၣ်အီၤသ့ၣ်တဖၣ်လီၤ. ဘၣ်ဆၣ်ဖဲပအိၣ်တၢ်အလီၢ်အံၤ မ်ပှၤလၢအဲၣ်ပှၤသ့ၣ်တဖၣ် နာ်န့ၢ်ပှၤသ့တက့ၢ်. ယတဲဒ်န့ၣ်ဒီးမနၤက တၢ်တဘျီဘျီနသးကစံၣ်တဲၤတဲလၢကစၢ်ယွၤဟ့ၣ်ဆိနၤသရ့းန့ၣ်နၤ နကယဲက့ၤတုၤဒီးကစးထီၣ်ယဖိခွါန့ၣ် ဟီၣ်ကီကလူး မၤမၤန့ၢ်အီၤတၢ်စံးဘျုးစံးဖှိၣ်ဝံၤဒီးကဘျါလီၤ. အဘ့ၣ်ကိၢ်ဒီး မံဒ်န့ၣ် ကီ အဘျီယမါတၢ်က့ၤဂၤတၢ်မိၣ်မံသးကၢ်ထီၣ်တစဲး အဲၣ်ဒိးတဲဒၣ် ကွၢ်က့ၤအီၤတသး ဒီးဖးဖီမ့ၢ်တကွၢ်မ့ၢ်လံ နကွၢ်ကွၢ်နဖိနဖိတမံတၢ်မိၣ်မံသး အဘျီတၢ်ကတိၤသ ပှၤလၢအဲၣ်နၤ နာ်န့ၢ်နၤ သ့ကစီဒီး ဖဲလီၤဂာ်ယဖုၣ်လီၤ. စ့ၢ်ကီးတနံၤညါအံၤပဝဲသ့ၣ်တဖၣ် တၢ်အရ့ဒိၣ် ပှၤလၢအဲၣ်ပှၤအိၣ်အါမးလီၤ. ဘါထုကဖၣ်လၢပဂီၢ် အဲၣ်ပှၤကွံပှၤ ဘၣ်ဆၣ်တနံၤညါအံၤ မ်အဝဲသ့ၣ်နာ်န့ၢ်ပှၤသ့ မ်ပသုတမ့ၢ်နီၢ်တလံလၢ်လၢမ့ၢ်ဒၣ်မုၢ်နၤ လၢကဲထီၣ်ပှၤလၢအကမၤသံပှၤသးသမူသ့ၣ်တဖၣ်တဂ့ၤ, ပှၤကဘၣ်ကီဘၣ်ခဲလၢပဃိတဂ့ၤ. တၢ်ဂ့ၢ်နာ်ခံဖျၢၣ်တဖျၢၣ် လၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် မ်နဒူၣ်ဖိထၢဖိနာ်န့ၢ်နၤ, မ်နဒူၣ်ဖိထၢဖိနာ်န့ၢ်နၤ. လံာ်စီဆှံခီၣ်တဃာ်လၢသးအိၣ်ဟံးန့ၣ် မ့ၢ်ဝဲဒၣ်ဖဲ 1 မိၤၡ့အဆၢဖးဒိၣ် 24 လီၤ. လံာ်စီဆှံတဲဝဲဒၣ်ဒ်လဲၣ်, ဖဲစီၤအၤဘြၤ အသးပှၢ်လံန့ၣ် အၤဘြၤဟၣ်လံ ဖဲကဲထီၣ်အၤဘြၤဟၣ်လံ, ဒီးအသးပှၢ်လံန့ၣ် အဆၢဖိ 10 တဲဝဲဒၣ်, ဒီးအကုၢ်အပှၤဟံးန့ၢ်ကီၤလၤအူးစုဆဲးဒုလၢ အကစၢ်အကီၤလၤအူးအကျါ, ဒီးလဲၤတၢ်လီၤ. ဒီးအကစၢ်တၢ်ဖိတၢ်လံၤအိၣ်လၢစုပူၤခဲလၢာ်လီၤ. ဂဲၤဆၢထၢၣ်ဒီးလဲၤဆူကီၢ်မံစပး မံစတၢ်မံလၢဝ့ၢ်နၤဟိၣ်လီၤ. ပကထံၣ်ဘၣ်တၢ်မနုၤလဲၣ်, စီၤအၤဘြၤ အဆၢဖိ 2 န့ၣ်တဲဒၣ်, ကိးဝဲဒၣ်ပှၤပၢၢ်တၢ်လၢအဒူၣ်ဖိထၢဖိအကျါ ဖဲအသးပှၢ် လံာ်စီဆှံတဲတချုးလၢအသံဒီး စီၤအသးပှၢ်မနုၤန့ၣ် မၢလီၤဝဲဒၣ်, နဘၣ်လဲၤဃုန့ၢ်, ဖဲမ့ၢ်ကွၢ် 1 မိၤၡ့ 24 အဆၢဖိ 2 ဒီးဆူညါန့ၣ် ပကထံၣ်ဘၣ်ဒၣ်, လဲၤဃုန့ၢ်ယဖိခွါစီၤအံၤစဲးအမါ, ပလီၢ်နသးတခါ လၢတၢ်မနုၤလဲၣ်, မ်နသုတလဲၤကိးယဖိခွါ လၢ အဝဲသ့ၣ်အိၣ် အမ့ၢ်ဂ့ၢ် အဝဲသ့ၣ်အိၣ်လၢကီၢ်ကနၤဧၣ်, ကီၢ်ကနၤဧၣ်အဖိ ဒုးတဘၣ်မၢယဖိခွါထီၣ်ပှၢ်တဂ့ၤ. ပိာ်မုၣ်ဖိလၢနလဲၤလၢယပၢ်ဒီပုၢ်ဝဲၢ်အအိၣ် လၢဝ့ၢ်နၤဟိၣ်န့ၣ် မ့ၢ်တဟဲက့ၤပိာ်နခံဒ်နတၢ်ကမၣ်တအိၣ်ဘၣ်. ဖဲန့ၣ်တၢ်လီၤဆီလၢပထံၣ်ဝဲဒၣ်တဲ နဘၣ်ပာ်နစုလၢယခီၣ်က့ၤဒံးဖျး တၢ်လံာ်စီဆှံကွဲးဒၣ်တနီၤနီၤန့ၣ် ပဝဲသ့ၣ်တဖၣ် ပတမၤဘူးဒံးဘၣ်. ဘၣ်ဆၣ်ဖဲပထံၣ်ဘၣ်တၢ်လၢလံာ်စီဆှံတဲဒၣ်ပာ်နစုလၢယခီၣ်က့ၤဒံးအဖျး အခီပညီန့ၣ်မ့ၢ်ဒၣ် တၢ်အၢၣ်လီၤအီလီၤတခါအံၤမ့ၢ်တၢ်အရ့ဒိၣ်တုၤဒၣ်လဲာ်လၢမတၤမးမၤဟးဂီၤတဘၣ်သ့ဘၣ်. နၤဒီးယၤပဘၢၣ်စၢၤအံၤန့ၣ် တၢ်အၢၣ်လီၤတခါအံၤ မ့ၢ်တလၢထီၣ်ပှဲၤထီၣ်န့ၣ် မတၤမးမၤဟးဂီၤတသ့ ပာ်နစုလၢယခီၣ်က့ၤဒံးအဖျး. အဃိန့ၣ် ပထံၣ်ဘၣ်ဝဲဒၣ် ဒီးပှၤတဂၤအံၤလဲၤလီၤ. ဒီးနကလဲၤ နသ့ၣ်ညါ နတထံၣ်ဘူးစီၤအၤဘြၤဟၣ်အဒီပုၢ်ဝဲၢ်လၢအမ့ၢ်ဝဲဒၣ် စီၤပသူအ့လးနီတဘျီ ဒီးနကလဲၤလၢ နတလဲၤဘူးတၢ်လီၢ်နီတဘျီန့ၣ် တၢ်အံၤတၢ်ကီ ဘၣ်ဆၣ်တၢ်လီၤကမၢကမၣ်တခါ ပှၤသးပှၢ်တဂၤန့ၣ် တမ့ၢ်ထဲဘၣ်နၤဒ့ဘၣ်. ပကထံၣ်ဘၣ်ဝဲဒၣ်လၢအဆၢဖိ 12 န့ၣ် အဝဲဒၣ်ဘါထုကဖၣ်ဝဲဒ်အံၤ, ကစၢ်ယွၤဧၢ, ယကလဲၤဃုန့ၢ် ယကစၢ်အဖိခွါအမါန့ၣ် ဟ့ၣ်ယၤတၢ်ပနီၣ်တခါ, ဖဲယလဲၤတုၤလၢထံပူၤန့ၣ် ပှၤလၢအကိးဒီးအီယၤထံ ဒီးပှၤလၢအတဲယၤ ယကဒိအီစ့ၢ်ကီးနကလၤအူးအထံလီၤန့ၣ် ပှၤတဂၤန့ၣ် မ်အကမ့ၢ်ဝဲဒၣ် စီၤအံၤစဲးအမါတက့ၢ်. အံၤ ယဲဒ်ယဆိကမိၣ် ပှၤတဂၤအံၤမ့ၢ်ပှၤတဂၤလၢ လီၤကမၢကမၣ်မနုၤညါ. အဂ့ၢ်ဒ်လဲၣ်, ပိာ်မုၣ်ဖိတဂၤအံၤ နကလဲၤဃုန့ၢ်စီၤယိၤစဲးအမါန့ၣ်, စီၤယိၤစဲးအဂီၤဒီးတဘၣ်, စီၤယိၤစဲးအတၢ်ပရၢဒီးတဘၣ်, နကလဲၤတဲမူသူလီၤဒံး, ဝံၤဒီးအဝဲဒၣ် ဘၣ်ဆၣ်တၢ်ဝဲဒၣ်ဒ်တၢ်တဂၤလဲၣ်တဲ, မ်တၢ်မၤအသးလၢဖိသၣ်မုၣ်ဒ်ယမါထုကဖၣ်န့ၣ် ကဟဲဖျါထီၣ်ဝဲဒၣ်န့ၣ်တက့ၢ်န့ၣ် အဝဲဒၣ်ဘါထုကဖၣ်ခီ, ဖဲန့ၣ်န့ၣ် ဘၣ်ဒီးဟးခီလီၤဆၢကတီၢ်န့ၣ် ပထံၣ်ဘၣ်လၢမဲာ်ညါပှၤပိာ်မုၣ်တဂၤလဲၤကွၢ်သိ, ဒီးတၢ်မၤလိဖးဒိၣ်တခါလၢပထံၣ်ဘၣ်, ပထံၣ်ဘၣ်ဒၣ်လၢ ဖဲလံာ်စီဆှံအပူၤ, ပထံၣ်ဘၣ်ဝဲဒၣ်လၢအမ့ၢ်ဒၣ် ရံပကၤန့ၣ်, တၢ်လၢကလၤအူးတဒုန့ၣ် အိၣ်ထံလၢာ်မနုၤညါ, တီယိာ်တၢ်ယိာ် ပှၤတဟဲသံကွၢ်နီတဂၤ ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ထံၣ်ဝဲဒၣ် ဖုသးပှၢ်တဂၤအံၤ, ဒီးအတၢ်ဃ့အိၣ်အီၤထံ, ဖိဒိၣ်မုၣ်ဧၢ နဒိယၤထံသ့, ယဆိကမိၣ်ကဃ့ပှၤတဘျုးဂၤညါ, ဖိဒိၣ်မုၣ်နဒိယၤထံ, အိၣ်ပတၢ်မၤ အိၣ်ပကတိၤ ဆိပှၤတကနၣ်, ဘၣ်ဆၣ်ထံၣ်လၢအဝဲဘါထုကဖၣ်မးတကတၢၢ်ဒံးဘၣ်, လံာ်စီဆှံအဃိတနံၤအံၤ, တၢ်ကီတၢ်ခဲ လၢပတသ့ၣ်ညါ, တၢ်ကီတၢ်ခဲလၢ ပတလဲၤဘူးဒံးနီတဘျီန့ၣ် လံာ်စီဆှံတဲဒၣ်, ဒီးအဝဲဒၣ်ဘါထုကဖၣ်တချုးကတၢၢ်န့ၣ်ဒီး ရ့ပကၤဟဲတုၤလၢထံပူၤန့ၣ်ဒီး အဝဲဒၣ်ဃ့အိၣ်ကွၢ်ဝဲဒၣ်ထံ, ပထံၣ်ဘၣ်တဲဒၣ်, အါ ယကဒိနၤထံ, ဒီးတကးဒံးဘၣ် နကလၤအူးသ့ၣ်တဖၣ်န့ၣ် ယကကတဲာ်ကတီၤန့ၢ်အီၤထံခဲလၢာ်ခဲဆ့လီၤ. အဝဲကမၢကမၣ်ဘၣ်သးဒီးဖုးဘၣ်သးလၢ စီၤအၤဘြၤဟၣ်အကစၢ်အံၤ မ့ၢ်ကစၢ်တဂၤမးလၢတအိၣ်မးလီၤလၢထဲဝ့ၢ် ကနၤဧၣ်လဲၣ်, အိၣ်စ့ၢ်ကီးလၢတၢ်လီၢ်ကိးတီၤဒဲး ဖဲန့ၣ်တဲဒၣ်လဲၣ်န့ၣ် အဝဲဖျိးထီၣ်န့ၢ်ဝဲဒၣ် နီၢ်ရံပကၤ လၢအမ့ၢ်ဒၣ်နါဒ့ကဝီၤ လဲၤဖျိးန့ၢ်နါဒ့ကဝီၤ, ဒီးနါဒ့ကဝီၤတခါန့ၣ် ယဖးကွၢ် လံက့ၤန့ၣ်အိၣ်ဝဲဒၣ် 5.7 gram, 5.7 ယကဖးဃၢညါ နနါဒ့ကဃၢဖးဒိၣ်, ဝံၤဒီးထံပှံၤလၢအဝဲဒၣ်ဟ့ၣ်ဝဲန့ၣ် တဲဝဲဒၣ် 10 စက့လး ဆိုတော့ ခီပညီဝဲဒၣ် 4 အောင်စ 4 အောင်စ တကး, ဒီးသံကွၢ်ဒၣ် နမ့ၢ်မတၤလဲၣ်. စီၤပိာ်မုၣ်တဂၤဒ်ကကမၢကမၣ်အံၤ ယဒိဘၣ်လီၤနၤထံလီၤ. ဘၣ်ဆၣ်ဟဲဟ့ၣ်ဝဲဒၣ် နကွ့, စီၤပှၤအံၤတဂၤအံၤကမ့ၢ်ကလၤသူမျိုးလီၤ. နကွ့ ဒီးတကးထံပှံၤသ့ၣ်တဖၣ် နမ့ၢ်မတၤအဖိလဲၣ်. အိ ယမ့ၢ်စီၤပသူအ့လး လၢ ဖဲန့ၣ်ဘျီန့ၣ် တၢ်က့ၤကိးလၢယပိာ်မုၣ်တဂၤ တၢ်က့ၤပိာ်ယခံလၢပဟံၣ်န့ၣ် တၢ်ကတဲာ်ကတီၤအိၣ်အါမးလၢနဂီၢ်န့ၣ်လီၤ. ဒီးအဝဲၢ်ခွါစီၤလၤဘၣ်နၢ်ဟူအဘျီအံၤ နမ့ၢ်ပှၤလၢအဘၣ်ဆိၣ်ဂ့ၤတဂၤဒိၣ်မးန့ၣ်လီၤ. ဖဲန့ၣ်အဝဲဒၣ်လဲၤဃ့ဝဲဒၣ်, ဒီးတချုးလဲၤဃ့ဝဲန့ၣ် တဲဝဲတၢ်ခဲလၢာ်ခဲဆ့, ယမ့ၢ်ဒၣ်ခၢၣ်စး အဃိန့ၣ်ယသ့ၣ်နီၣ်ထီၣ်ဒ် ပဝဲသ့ၣ်တဖၣ်တချုးလၢပဖိပလံၤတဖၣ်ဒိးတ့ဒိးဖျီအသးန့ၣ် အါတက့ၢ် ခရံာ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဘၣ်ဆၣ်သးစၢ်တနီၤနီၤ ဒိၣ်ထီၣ်လၢက့ခါက့ တလ့ၣ်လၢ်တၢ်မီရံစီရံအိၣ်တဖှဲး, ပထံၣ်ဘၣ်ဝဲဒၣ် ဒီးပဖိမုၣ်တဂၤကဖျီသး, ဒီးပှၤ တၢ်အဲၣ်တီ ဟဲပိာ်ထီၣ်ခံဒီဖိ ဒီးဖါတံၢ်ခံဂၤ အဲၣ်ဘျီဝဲပှၤကိးပလဲ လၢတဲန့ၣ်မၤမလဲၣ်, တဲဒၣ် သးကဟဲဃ့ ဝဲဒၣ် ဒီပုၢ်ဝဲၢ်မုၣ်တဂၤအံၤလီၤ. အအံၤသးဖါတံၢ်, ယသံကွၢ်ဖိတခွါ နဘျၢထံလၢပျၢၤ, သးတဘျၢထံဒံး, အံၤနတဘျၢထံဒံးတဂၤစံးတပျၢ်, နဖါတံၢ်အီၤ သးဖါတံၢ်လဲၤတဘျၢထံ, အံၤနတၢ်ခါစံးတပျၢ်ပျၢ်လဲၣ်, တၢ်ခါပကဖျီနၤ နတဘျၢထံနီတဂၤက့ၤ က့ၤဘျၢထံလၢအစိၤ, အဖါတံၢ်ဒ်ဘျၢတလိၣ် မ့ၢ်တဘျၢထံနာ်က့ အရေးကြီးလၢနၤ စီၤပထံၣ်ဘၣ်ဝဲဒၣ် အဝဲဒ်အုၣ်သးကၢနၤဒီးတဲပၠးအတၢ်ထုကဖၣ်, ဒီးတၢ်ထုကဖၣ် ယဘါထုကဖၣ်တချုးဝံၤန့ၣ် ဖိသၣ်မုၣ်တဂၤအံၤ, အဃိန့ၣ် ယနာ်လၢမ့ၢ်ကစၢ်ယွၤဟ့ၣ်အီၤ လၢယကစၢ် လၢမ့ၢ်စီၤအံၤစဲးအဂီၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် တဲဝဲဒၣ် ယကစၢ်တဲဝဲဒၣ် မ်ဖိသၣ်မုၣ်ဟဲတက့ၢ်. မ့ၢ်တဲဒ် ယဲမုၢ်ယဆိၣ်တၢ်လၢယပၢ်အံၤစုလၢအဝဲဒၣ်က့ၤဒုးပျၢ်ဒ်ကထူၣ်ဖျဲး ဖဲန့ၣ်ပှၤသံကွၢ်နီၢ်ရံပကနကလဲၤဧါ ယကလဲၤ. ဒီးပထံၣ်ဘၣ်ဒၣ်လၢ စီၤအံၤစဲးန့ၣ် အသူၣ်ကနီၣ်သးကနီၣ်လီၤနီၤ, ပှၤလဲၤဃုနမါ, မ့ၢ်ကဲက့ၤကမၤဃီသးဒ်လဲၣ်, ဒိၣ်တၢ်မှံအီၤထါဘၣ်အိၣ်, ဒိၣ်တၢ်မှံတဂ့ၤဒ် ပကမၤဒ်လဲၣ်. ဆိုတော့ နီၢ်ရံပခါလၢဖျဲး ဟဲက့ၤတဂၤ အန့ၣ်မတၤလဲၣ်, ထံၣ်ဝဲဒၣ်လၢစံာ်ပျီပူၤန့ၣ် ဒီးလၢန့ၣ်ဟဲကိးဒၣ်လၢ ပတဲဒၣ်လၢယွၤလၢအထံၣ်တၢ်တဂၤ အထံကၢၢ်န့ၣ် အခီပညီန့ၣ် အဝဲဒၣ်ဟဲဒၣ်လၢအသဝီကလံၤစိးတပၤဒီး ကဟဲခီကိးမုၢ်နံၤလီၤမၢ်ဧၢ, ထံၣ်ဝဲဒၣ် နီၢ်ရံပက နီၢ်ရံကတဲမတၤ နီၢ်ရံကဒီး ဖိဘၢဃာ်အမဲာ်တဘျီဃီလီၤ. စီၤပထံၣ်ဘၣ်လၢက့ၤအဲၣ်ဝဲဒၣ် ဒီးပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်ခံဂၤအဃိန့ၣ် စီၤအံၤစဲးအသးမုာ်ဒီးဖဲအမိၢ်စူးကွံာ်သးလီၢ်ခံဒၣ်လဲာ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဒူၣ်ဖိထၢဖိသ့ၣ်တဖၣ် တဘျီဘျီနာ်ပှၤတဘူၣ်ဘၣ်, ပထံၣ်ဘၣ်ဝဲဒၣ် ဖဲန့ၣ်တၢ်မၤအသး လၢ ပဒူၣ်ဖိထၢဖိတနီၤနီၤန့ၣ် ဟးတဲဆိဃာ်ဝဲဒၣ် ပှၤတဂၤအံၤန့ၣ် ပလီၢ်သုသးနီၤ, အဝဲန့ၣ်ဟးမၤန့ၢ်ကသကဲးပဝးဒ်အံၤ, ဒီးယထံၣ်ဖိတဂၤခံဂၤန့ၣ် ပသ့ၣ်နီၣ်ထီၣ်က့ၤ ပှၤဒီးသရၣ်ဟံးသးပကၠီ ပသ့ၣ်တၢ်သးအဲၣ်ဖဲတဘျီ, ဖိသၣ်မုၣ်တဂၤဟဲဂဲၤဆၢထၢၣ်လၢတၢ်ညါ သရၣ်ဟံးလၢမူခိၣ်, ပဟဲလၢယိၤဒီးတမ့ၢ်ဘၣ် ယဘၣ်လဲၤလၢအအိၣ် ဘၣ်ယလဲၤထီၣ်လဲၤကျဲ တဲသရၣ်ဟံးဃာ်ယၤတိၢ်တကလီၤခံကလး ဟဲ ဘၣ်မနုၤဃိလဲၣ် တၢ်အပူၤကွံာ်ဖဲက့ၤလၢဟံၣ်စရီ တဲဒၣ်ဒ်အံၤ ယလဲၤလၢနီၢ်ဘူၣ်ဘီဒီး ယဟဲက့ၤ ယဟဲက့ၤဘျီန့ၣ် ယမၤလီၤတဲာ်ဘၣ်ယသကိးမုၣ်ဒီးအဖိ ယကနၣ်ဒ်တၢ်အခိၣ်ခံဒုတစိၢ်ဘၣ် ဘၣ်ဆၣ်ဟးခီလီၤ Sunday ဟးခီစရီ လီၤတဲဒၣ် ယမ့ၢ်တလီၤန့ၣ် ကပၢန့ၢ်ယၤလၢထးပူၤ ယကွၢ်အီၤ ဘၣ်ဒ်လဲၣ်လဲၣ် ပမၤစၢၤဘၣ်ညီန့ၣ် သရၣ်ဧၢ ခဲမုၢ်ဆ့ၣ် ကဟဲက့ၤဆှၢက့ၤနၤလၢဖံလီၤ. အဝဲခဲမုၢ်ဆ့ၣ်ခါတတုၤဒံးကိးဝဲ 4 နံၣ်လီၤ. စရီပထံၣ်ဘၣ်လၢတၢ်မနုၤလဲၣ် လၢခံအဒီပုၢ်ဝဲၢ်သ့ၣ်တဖၣ်တဲလဲၣ် ပလီၢ်နသးသရၣ်ဧၢ အဝဲအသကဲးပှၤဖိအိၣ်ဒံး စရီပထံၣ်ဘၣ်လၢတၢ်မနုၤလဲၣ် ပှၤတနီၤနီၤအဒီပုၢ်ဝဲၢ်ဒူၣ်ဖိထၢအိၣ် recommend တဘူၣ်ဘၣ်. ဘၣ်ဆၣ်မ့ၢ်ပာ်သးပှၢ်တဂၤအံၤဒ် မ့ၢ်ပှၤတဂၤလၢ စီၤအၤဘြၤဟၣ်အီၤ ဒူၣ်ဖိထၢဖိဒီတဒူၣ်နာ်အီၤဒီးလီၤနာ်စဲဃဲး လၢအဝဲဒၣ် အတၢ်လဲၤတဘျီအံၤ ပထံၣ်ဘၣ်ဝဲဒၣ် ကတဲာ်ကတီၤတၢ်လၢလၢပှဲၤပှဲၤဒီးဒ်စီၤအၤဘြၤဟၣ် သံအမဲာ်ဘံၣ်ဝဲဒၣ် လၢပှၤတဂၤအံၤမ့ၢ်အိၣ်တ့ၢ် ဒီးတီခိၣ်ရိၣ်မဲအတၢ်ဖံးတၢ်မၤသ့ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢခါတခါ ဒီးအကတၢၢ်တခါလၢပသးအိၣ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် မ်ယွၤလၢအတ့လီၤနၤနာ်န့ၢ်နၤ, မ်ယွၤလၢအတ့နၤ အတ့လီၤနၤ နာ်န့ၢ်နၤ. ပကွၢ်ဖဲ 1 စီၤပၤ အဆၢဖးဒိၣ် 13 န့ၣ် ပကထံၣ်ဘၣ်ဒၣ်လၢကီၢ်ယူဒၤအပူၤန့ၣ် ဝံဖိအိၣ်ဝဲဒၣ်တဂၤန့ၣ်လီၤ. အဝဲဒ်မ့ၢ်ပှၤတဂၤလၢကစၢ်ယွၤကတိၤတၢ်ဒီးအီၤ လၢကလဲၤဝဲဒၣ်ဆူဘ့းသ့လး, လီၤဆီဒၣ်တၢ်လၢစီၤပၤ, ပကထံၣ်ဘၣ်လၢမ့ၢ်ဒၣ်စီၤပၤယၤရဘး, စီၤပၤယၤရဘး, အဝဲဒၣ်လုၢ်ထီၣ်တၢ်လုၢ်ထီဒါယွၤ, စီၤပၤလုၢ်ထီၣ်တၢ်လုၢ် ဖဲန့ၣ်န့ၣ် ဝံဖိတဂၤအံၤ အဝဲဒၣ်အိၣ်ကိးထီၣ်လၢကမျၢၢ်ကျါလီၤမး, ကိးထီၣ်ဖဲ 13 အဆၢဖိ 2 န့ၣ်, ကိးထီၣ်ဝဲဒီးထီဒါတၢ်လုၢ်လီၢ်လၢယွၤအကလုၢ်ကထါ ဒီးစံးဝဲဒၣ်, တၢ်လုၢ်လီၢ်ဧၢ, တၢ်လုၢ်လီၢ်ဧၢ, ယွၤစံးဒ်အံၤ, ကွၢ်ကွၢ်, ဖိသၣ်တဂၤကအိၣ်ဖျဲၣ်ဝဲလၢစီၤဒၤဝံးအဟံၣ် အမံၤစီၤယိၤၡံယၤ, ဒီးကလုၢ်တၢ်အလီၢ်ထီၣ်ထီအပှၤလုၢ်တၢ်အဒိၣ်တဖၣ် လၢနဖီခိၣ်, ပှၤလၢအစူၢ်ကဲတၢ်နၢမူလၢနဖီခိၣ်, ဒီးမ့ၣ်အူကအီၣ်, ဒီးပှၤကညီအဃံကွဲလၢအဖီခိၣ်လီၤ. တၢ်လၢဝံတဂၤအံၤတဲဝဲဒၣ်န့ၣ် လၢထီၣ်ပှဲၤထီၣ်ဝဲဒၣ်ဖဲ 2 စီၤပၤအဆၢဖးဒိၣ် 23 အဆၢဖိ 24 န့ၣ်, ပကထံၣ်ဘၣ်တုၤစီၤယိၤၡံယၤ အဝဲဒၣ်ကဲထီၣ်ဝဲဒၣ်စီၤပၤန့ၣ်မ့ၢ်စဲဃဲးလီၤ. ဒ်ဝံတဂၤတဲဝဲဒၣ်အသိးလီၤ. ဖဲပကထံၣ်ဘၣ်ဒၣ် 2 စီၤပၤအဆၢဖးဒိၣ် 23 အဆၢဖိ 24 န့ၣ်, 23 တၢ်မ့ၢ်ပာ် ဒီးစီၤယိၤၡံယၤနံၣ်ပှဲၤထီၣ် 18 နံၣ်တနံၣ်အပူၤန့ၣ်, ပှၤမၤဘူၣ်လဲၤကပာ်တဘျီလၢယရူၤၡလ့ၣ်အပူၤန့ၣ်လီၤ. ဒီးပှၤအိၣ်ဒီးပှၤသံကလၤစ့ၢ်ကီး, ပှၤမဲာ်ထံၣ်ဝံ, တၢ်ဂီၤသရၣ်ဖး, တၢ်ဂီၤတၢ်ဖီၣ်, ကယဲၢ်တၢ်သးဘၣ်အၢလၢအထံၣ်န့ၢ်ဝဲလၢကီၢ်ယူဒၤအပူၤ လၢယရူၤၡလ့ၣ်အပူၤခဲလၢာ်, စီၤယိၤၡံယၤသုးကွံာ်ဝဲ, ဒ်သိးအကတိၢ်န့ၢ်လံာ်တၢ်သိၣ်တၢ်သီအကလုၢ်ကထါလၢအကွဲးအသး လၢလံာ်လၢပှၤလုၢ်တၢ်အဒိၣ်စီၤဃံးလကံယၤ ထံၣ်န့ၢ်ဝဲလၢယွၤအဟံၣ်ပူၤလီၤ. အဝဲတဲဒၣ်လၢထီၣ်ပှဲၤထီၣ်ဝဲဒၣ်ဖဲန့ၣ်လီၤ. စီၤပထံၣ်ဘၣ်ဒၣ် ကစၢ်ယွၤကဟ့ၣ်ဝဲဒၣ်ပှၤအိၣ်ဝဲဒၣ်တဂၤ လၢအမ့ၢ်ဒၣ်စီၤယိၤၡံယၤန့ၣ်, မုၢ်တနံၤဒုး တၢ်လၢနလုၢ်ထီၣ်အံၤတခါဒုးတဘၣ်ကစၢ်ယွၤအသးအဃိ တၢ်လုၢ်တခါအံၤကကဲထီၣ်ဖးဆါခဲလၢာ်ခဲဆ့လီၤ. အဂ့ၢ်ဒ်လဲၣ်, တၢ်လုၢ်လၢယီလီၤအသးဒီးတမ့ၢ်ကစၢ်ယွၤအတၢ်လုၢ်န့ၣ် တနံၤညါအံၤကစၢ်ယွၤတဘၣ်အသး, ဘၣ်ဆၣ်ကစၢ်ယွၤကဟ့ၣ်ဝဲဒၣ်ပှၤအိၣ်ဝဲဒၣ်တဂၤလၢမ့ၢ်စီၤပၤယိၤၡံယၤအစိၤဒုး အဝဲဒၣ်ကသုးကွံာ်တၢ်လုၢ်သ့ၣ်တဖၣ်အံၤခဲလၢာ်ဒီး ကလုၢ်ထီၣ်က့ၤတၢ်လၢကစၢ်ယွၤအဂီၢ်လီၤ. ဖဲန့ၣ်စီၤယၤရဘးန့ၣ် မတၤတဂၤ တမ့ၢ်ကီယထံဖိကီၢ်ဖိ ဟဲဒီးဟ့ၣ်ယၤတၢ်ကလုၢ်ဒ်စါန့ၣ် ဖဲန့ၣ် အဝဲဒၣ်ယူာ်ဝဲဒၣ်စ့, ခ့ခါလံာ်စီဆှံတဲဒၣ် ဒီးကလံၤဒိအီၤန့ၣ်လီၤ. အခီပညီန့ၣ် လဲၤယူာ်ဘၣ်ဝဲဒၣ်ယွၤအပှၤကညီတဂၤအံၤ လၢအမ့ၢ်ဝဲဒၣ် ကစၢ်ယွၤအတၢ်ကတိၤတထံၣ်ဘျီန့ၣ် အဖီအီၤ ဖဲန့ၣ်အစုန့ၣ် ထုးကဲတနဲၣ် လံာ်စီဆှံတဲ ဒီးကလံၤဒိအီၤန့ၣ်လီၤ. စီၤကလံၤဒိအီၤန့ၣ် တမ့ၢ်လၢခံဘၣ်ဘၣ်, လၢစိၤဆၢကတီၢ်လၢမဲာ်ညါစ့ၢ်ကီး အဝဲကတိၤကမၣ်ဘၣ်ကစၢ်ယွၤအခ့အတီပှၤလူၤတဂၤအံၤဒီး အဝဲဒၣ် ပထံၣ်ဘၣ်လၢအစုန့ၣ်ထုးကဲတန့ၢ်ဖဲန့ၣ် ယွၤအခ့အတီပှၤလူၤဘါထုကဖၣ်က့ၤန့ၢ်အီၤဒီး အဝဲဒၣ်ထုးက့ၤစ့ၢ် တၢ်ဂ့ၢ်တခါအံၤဟူထီၣ်တဘျီဃီလီၤ. နမံၤကံချ့မးချ့လီၤ. အဂ့ၢ်ဒ်လဲၣ် ပှၤဝ့ၢ်ဖိသ့ၣ်တဖၣ်လၢဟဲထံၣ်ဝဲဒၣ်စီၤပၤယၤရဘး အစုက့ၤထုးကဲန့ၣ်လၢယဝံတဂၤအံၤန့ၣ် တၢ်ဂ့ၢ်တခါအံၤဟူထီၣ်ဒီတဝ့ၢ်တဘျီဃီလီၤ. ဒီးဝံတဂၤအံၤန့ၣ် စီၤပၤတဲအီၤ ဟဲက့ၤအီၣ်တၢ်ဒီးယၤမၢ် နမၤဘျါက့ၤ တဲဒၣ် ကစၢ်ယွၤမၢလီၤယၤဒ်အံၤ, တဲဒၣ်နလဲၤတၢ်, တၢ်အီၣ်မ့ၢ်ဂ့ၤ, ထံမ့ၢ်ဂ့ၤ, ကျဲလၢနလဲၤဒၣ်လဲာ်န့ၣ် နတဘၣ်ဟဲက့ၤကဒါက့ၤဘၣ်, နဘၣ်က့ၤလၢကျဲဂၤတဘိလီၤ. ဒီးအဝဲဒၣ်က့ၤ ပှၤကလုာ် ဒ်ယွၤအကလုၢ်အသိးတဲဝဲ, ဘၣ်ဆၣ်တနံၤနတဲတၢ်ဒ်ညီကွၢ်, ဘၣ်ဆၣ်ဒ်နတဲအသိးနကမူထွဲန့ၣ် တညီဘၣ်. အဃိန့ၣ် မူဒ်နတဲအသိး, တဲဒ်နမူအသိးန့ၣ် တနံၤညါအံၤနကတိၤန့ၣ်အိၣ်ဒၣ် နကတိၤခိၣ်ခးခိၣ်လၢ် ပြောင်းပြန် အီၤဖဲနာ်က့ဘၣ်မလဲၣ်. ကိးဖဲန့ၣ် အဝဲဒၣ်ဟဲက့ၤဘျီတၢ်သးဝံၣ်အသးနၤ, ဖဲန့ၣ်ဆ့ၣ်နီၤလၢသ့ၣ်ထိၣ်ဖးတခိၣ် လၢဖလာ်န့ၣ် ဝံတဂၤတဲဝဲဒၣ် ဖိခွါဟဲက့ၤတဲတၢ်ဂ့ၢ်တခါဘျီတဲဒၣ် ဝံသးပှၢ်အိၣ်တဂၤ, ဝံသးပှၢ်တဂၤန့ၣ် အဝဲဒၣ်အိၣ်ဝဲဒၣ်လၢဘ့းသ့လး, တဲဝဲဒၣ်နဝံတဂၤန့ၣ်က့ၤဖဲလဲၣ်, အက့ၤဖဲလီၤ လဲၤဃ့ၢ်ပီၤဒၣ်က့ၤထံၣ်ဝဲဒၣ်ဝံကသူၣ်သးဖဲ ဝံကသူၣ်သးဖဲဖဲဒ်တပာ် နာ်က့ယမံၤယၤကွၢ်မး, အဝဲဒၣ်ကဆ့ၣ်နီၤလၢသ့ၣ်ထိၣ်ဖးတခိၣ်အဖလာ်ဘျီ ကဝံကသူၣ်တၢ်အံၤ တၢ်ဘှံးသးဟဲပၢလၢသးဝံၣ်, စီၤဖဲန့ၣ်ဝံသးပှၢ်တဂၤဟဲတဲဝဲဒၣ် က့ၤပိာ်ယခံဒီး အဂ့ၢ်ဒ်လဲၣ်, နကဘၣ်လဲၤအီၣ်တၢ်လၢယဟံၣ်, ဒီးနကဘၣ်လဲၤအိၣ်သကိးယၤန့ၣ်လီၤ. နဘၣ်က့ၤတၢ်ယံာ်ဒံးလီၤ. ဖဲန့ၣ်တဲဒၣ်ကစၢ်ယွၤမၤလိာ်ယၤဒ်အံၤ, တဲဝဲဒၣ် ထံကီၢ်တဘ့ၣ်အံၤ အထံတၢ်အီၣ် နတဘၣ်အီၣ်ဘၣ်, ကျဲလၢနဟဲက့ၤတၢ်လဲၣ် နတဘၣ်ဖှိၣ်ဘၣ်. ဖဲန့ၣ်ပထံၣ်ဘၣ်ဝဲဒၣ် ဖဲအဆၢဖိ 18 န့ၣ် ယဲဒၣ်အံၤစ့ၢ်ကီး, တနံၤအံၤပှၤပာ်သူၣ်ပာ်သး ဆင်တူယိုမှာ, ဆင်တူယိုမှာ, အတူအပသတိပြု, အအံၤမ့ၢ်တၢ်တခါ လၢပနံၤအံၤဘၣ်ပာ်သူၣ်ပာ်သး, အဃိကစၢ်ခရံာ်တဲဝဲဒၣ် မၤက့ၤပမၤလိလံာ်စီဆှံသ့သဘောကျလီၤ. ကစၢ်ခရံာ်မၤလိာ်တဲတၢ်မဲာ်, တချုးယဟဲန့ၣ် ပှၤအါဂၤကဟဲလၢယမံၤလီၤ. ဒီးပှၤအါဂၤအသးကကဒံကဒါလီၤ. ဘၣ်ဆၣ်လၢလံာ်စီဆှံပူၤန့ၣ်တဲ သုကလီၤဂာ်မးဒ်တၢ်ပျုၢ်လၢ ဖဲသုနၢ်ဟူဝဲဒၣ်တၢ် သုသးကဘၣ်တံာ်တာ်ဟးဟဲဒီးတဂၤအံၤကစၢ်ခရံာ်, မၤဒီးတဂၤအံၤကစၢ်ခရံာ်စ့ၢ်ကီး ဖဲန့ၣ်တုၤဒၣ်လဲာ် သုသးန့ၣ်ကလီၤဂာ်မးဒ်ပှၤအပျုၢ်အသိး လၢဘၣ်ဃးဒီးတၢ်ဂ့ၢ်တခါအံၤလီၤ. အဃိန့ၣ်ပထံၣ်ဘၣ်ဖဲန့ၣ်တၢ်မနုၤလဲၣ်, ဖဲအဆၢဖိ 18 န့ၣ် 1 စီၤပၤ 13 အဆၢဖိ 18, ယဲဒၣ်ယမ့ၢ်ဝံစ့ၢ်ကီးဒ်နၤအသိး ဒီးကလူးတဂၤ ဖဲန့ၣ်အဝဲမ့ၢ်ကနၣ်ဝဲ ကကနၣ်နၣ် တၢ်သးဝံၣ်နသးလီၤဂာ် ကနၣ်ဝဲတချုးလၢၤဘၣ်, ကလူးတဂၤ ကတိၤတၢ်ဒီးယၤလၢယွၤအကလုၢ်, ယသ့ၣ်နီၣ်ပဝဲအီစထြ့လယါဟဲက့ၤမၤဒၣ် campaign တဘျီလၢကညီကီၢ်န့ၣ်, ယဲယလဲၤပိာ်အခံ ယတမ့ၢ်လၢပှၤအသ့ဘၣ် နာ်က့ဖဲအသ့တဲ, ဘၣ်ဆၣ်တဘျီန့ၣ် ဖဲပသးဝံၣ်ပသ့ၣ်ထးန့ၣ်ထီၣ်ထီၣ်ကစၢ် ဖဲသးဝံၣ်လဲၤတုၤလၢဟံၣ်ဘျီ ပှၤကွဲအီၣ်ဝၤမ့ၤ ပှၤကွဲအီၣ်ဝၤမ့ၤဟံၣ်ကစၢ်ဘၣ်လၢဟဲက့ၤတတုၤဒံး, အလီၤပဝဲတပှဲၤန့ၣ် တၢ်တၢ်နၢ်ထီန့ၣ်တၢ်နၢၤလီၤထံၣ်ဝဲဒၣ် မ့ၤတကပၢၤပှၤဖီဃာ်မံလီၤတထူၣ်ဧါဒီး ဟံၣ်ကစၢ်မံဒိၣ်ပအီၣ်မ့ၤ, အဘျီပထံၣ်ပှၤပာ်ထီၣ်ဝဲဒၣ် ညၣ်အံၤတိၤတတိၤန့ၣ် ပခွဲးထီၣ်ကါတိၤကါတိၤကါတိၤ, လၢခံလီၤအီၣ်လီၤ, တဂၤလၢတတဲထီၣ်သး, တဂၤလၢတတဲထီၣ်သး ကမ့ၢ်ဧါ ယဲယအီၣ်လီၤတမ့ၢ်ဘၣ် တၢ်ခါဟူလၢယစုတဲတဲတဲ, လၢခံလီၤကမ့ၢ်ညၣ်အံၤတခါဒၣ် အဖျၢၣ်လၢာ်လၢအိၣ် ဒီးအလါ, ဒီးကမ့ၢ်ယံာ်လံကိၣ်ခံသီသၢသီတၢ်အကစၢ်ဟး လၢန့ၣ်အလၢာ်ဖိလၢဃ့ၢ်လီၤ, နဲနတဲကဘူၣ်လၢ အဝဲသ့ၣ်လၢတတဲယဲနာ်က့ တတဲလၢခံ လဲၤအိၣ်လီၤထံချီခါကိၢ်ကိၢ်တခွါ ယပာ်မၤသးသိး ယဟဲပပှဲၤလိၤလိၤပာ်လိၤလိၤ, နီၢ်အဃိန့ၣ် ပထံၣ်ဘၣ်ဖဲတၢ်မနုၤလဲၣ်, တဲဝဲဒၣ်တၢ်မနုၤလဲၣ်, တဲဝဲဒၣ် ကလူးတဂၤန့ၣ် ဟဲတဲဝဲဒၣ် ယပိာ်ယခံ, ကလူးတဂၤစံးယၤဒ်အံၤန့ၣ်လီၤ. စရီပထံၣ်တၢ်မနုၤလဲၣ်, အဝဲဒၣ်က့ၤပိာ်ဝဲခံ, အီၣ်ဝဲဒၣ်, အီဝဲဒၣ်တကးဒံးဘၣ်, ဝံတဂၤန့ၣ် သုးကျဲၤန့ၢ်အီၤကတဲာ်ကတီၤ, ဖဲန့ၣ်တၢ်လၢယဖးဝဲဒၣ်လံာ်စီဆှံအခီပညီ ဖဲန့ၣ်ယမၤန့ၢ်တၢ်မၤလိဖးဒိၣ်တခါ ဖဲဝံတဂၤကတဲာ်ကတီၤန့ၣ် ကသ့ၣ်လၢကက့ၤတၢ်န့ၣ် တဲဒၣ်ဝံသးပှၢ်တဂၤတဲဒၣ်, ယွၤအပှၤကညီဧၢ, နၤမ့ၢ်နလီၤတဲာ်လၢယတၢ်လီန့ၢ်နၤန့ၣ်လီၤ. ဖဲန့ၣ်အဝဲကတဲာ်ကတီၤဒၣ်ကသ့ၣ်ယဲတဲဝဲဒၣ်လဲၣ်, ယွၤအပှၤကညီဧၢ, နၤန့ၣ်နလီၤတဲာ်လၢယတၢ်လီန့ၢ်နၤလီၤ. အဃိန့ၣ် ဖဲပကထံၣ်အဝဲဒၣ်ဖးဝဲဒၣ်တၢ်ကတိၤ, ဒီးကစၢ်ယွၤကသိၣ်ဃီၣ်နၤလီၤ. ဒီးမံကွၢ်ဝဲဒၣ်လၢအဖုၣ်ဖံန့ၣ် အဝဲဒၣ်က့ၤဒီးထီၣ်ကသ့ၣ်, ဒီးတယံာ်ဘၣ်တၢ်ကစီၣ်ဟဲက့ၤလၢ ယွၤအဝံသးစၢ်တဂၤအံၤ ခ့ယုၢ် တဒုးအံးသံအီၤလံ. ဘၣ်ဆၣ်တအီၣ်ဘၣ်, ကသ့ၣ်အိၣ်လၢတၢ်ကပၤစ့ၢ်ကီးတအီၣ်ဝဲဘၣ်. စီၤတၢ်ဂ့ၢ်တခါအံၤဟူထီၣ်ဒီးတဘျီဃီလီၤ. ဖဲန့ၣ်ပှၤအါဂၤန့ၣ်တဲတမ့ၢ်ဘၣ်, ပှၤတဂၤအံၤဘၣ်မနုၤကဲထီၣ်သး, ဖဲန့ၣ်ဝံတဂၤတဲဒၣ်အီၤ, အဝဲတဒိကနၣ်ကစၢ်ယွၤအကလုၢ်တုၤလၢအကတၢၢ်အဃိလီၤ. အဃိန့ၣ် ယသ့ၣ်နီၣ်ထီၣ်က့ၤသရၣ်စၢ်တိ အတၢ်ဟ့ၣ်ဒိဟ့ၣ်တဲာ်ဝဲတခါ, တဲဝဲဒၣ် ပှၤလၢအအိၣ်ကသံၣ်သူကသံၣ်အိၣ်ဝဲဒၣ်တဂၤ အဝဲဒၣ်မ့ၢ် တုၤအသူကသံၣ်စုကနီၣ်ခီၣ်ကနီၣ်စိၤ ဟးမ့ၢ်ဟးဒၣ်န့ၣ် ဘၣ်ဆၣ်ဃီဝဲဒၣ် ကသံၣ်လၢအမ့ၢ်ဒၣ်ကသံၣ်ဃ့သ့ၣ်တဖၣ်လီၤ. ဘၣ်ဆၣ် ဖဲတဘျီအဝဲဒၣ် ဟဲက့ၤဝဲဒၣ်လၢကျဲန့ၣ်ထံၣ်ဝဲဒၣ်ပှၤဖီၣ်ဝဲဒၣ် ပှၤသူကသံၣ်သ့ၣ်တဖၣ် ပှၤစီၣ်ကသံၣ်သ့ၣ်တဖၣ်ဘျီ အဝဲဒၣ်ဝံၤလံ. မ့ၢ်တဘျီဒီး လဲၤတုၤလၢဃိာ်လံ. ဘၣ်ဆၣ်အဝဲဒၣ်ဘါထုကဖၣ်ဝဲဒၣ် တဲဝဲဒၣ်ဒ်လဲၣ်, ကစၢ်ယွၤဧၢ, မၤစၢၤယၤလီၤအံၤတဘျီလီၤ. နမ့ၢ်မၤစၢၤယၤန့ၣ် လၢခံကသံၣ်န့ၣ် တဘၣ်တဲလၢယကသူ ယၤလိၣ်တၢ် ယတကိးလီၤလၢယထးခိၣ်ပူၤ. အခီပညီန့ၣ် အဝဲဒၣ်ဘါထုကဖၣ်ဒီးသ့သ့ဘၣ်ဘၣ်, ပှၤစံးတၢ်သ့ၣ်တဖၣ်အစ့ ပှၤတဂၤစံးအစ့လီၤ. ဘၣ်ဆၣ်တုၤလၢအဝဲဘျီကွၢ်ဒၣ် ပှၤတဂၤအံၤဒ်အတမ့ၢ်ဘၣ် စရီဘၣ်မနုၤလဲၣ် ပျၢ်လၢဆှီဆှီဆှံဆှံ, ဒီးအဝဲစံးဘျုးကစၢ်ယွၤ, ကစၢ်ယွၤတၢ်ဘျုးလီၤ. မၤသးတုၤနသူကသံၣ်တုၤအဆၢကတီၢ်ဘၣ်တၢ်မိၢ်သူနသးကသံၣ်လီၤ. ဖဲန့ၣ်န့ၣ်တၢ်မနုၤလဲၣ် စုကနီၣ်ဒီးခီၣ်ကနီၣ်ဒီး အီကၢၤဒံကၢၤဒံအသးဒံးကွၢ်, ဘၣ်ဆၣ်လၢခံကတၢၢ်တၢ်မနုၤလဲၣ်, အဝဲဒၣ်တဲက့ၤဒၣ်လဲာ် ကစၢ်ယွၤဧၢ, တၢ်လၢပှၤသူကသံၣ်သူကသီန့ၣ် အမိၢ်ဒီးတနာ်အီၤ, မတၤမၤတနာ်အီၤ, အဃိဒၣ်နၤနာ်က့တဘၣ်နာ်တဂ့ၤ. ဆိဒီးတနံၤညါအံၤ ပဝဲသ့ၣ်တဖၣ် တၢ်ဒိတခါဟဲက့ၤသီၣ်ထီၣ်လၢအပူၤ, မ့ၢ်ကစၢ်ယွၤနာ်န့ၢ်ပှၤ သ့ကစီဒီးအဖုသရၣ်ဒိၣ်မူလၢာ်, ဖဲထီၣ်လံာ်စီဆှံကၠိခါပှၤအိၣ်သၢဂၤလီၤန့ၣ် အဝဲဘၣ်စီၣ်မူစီၣ်ဒါလၢတၢ်မနုၤလဲၣ်, ဘၣ်လဲၤစီၣ်လံာ်လၢ library ဒီးတၢ်ဝဲဖးလံာ်မးတအိၣ်န့ၣ် လဲၤစီၣ်နာ်က့ အခီပညီ တၢ်လဲၤစီၣ်တဘျီဘျီ, တၢ်လဲၤစီၣ်တဘျီဘျီ, လၢခံဘျီန့ၣ် လီၢ်ခံတနံၣ် ပှၤဟ့ၣ်လီၤ morning walk န့ၣ်, အဘျီတဲကဲ သရၣ်မူလၢာ်ဒ်ကမ့ၢ်ဒီးပှၤလၢအစီၣ်လံာ်ဆူ library လီၤ. ဖဲန့ၣ်န့ၣ် သရၣ်ကၠိခိၣ်လၢအမၤသကိးဒီးလၢ တဲယတထးခး, မုၢ်ဂၤနံၤပှၤန့ၣ်စီၣ်လဲၤစီၣ်ဝဲတဘျီဘျီ, တလဲၤစီၣ်ဝဲဒၣ်တဘျီ, ဖဲန့ၣ်သရၣ်မူလၢာ်တဲသးနၢ်ဟူဒီးသးဖုးဘၣ်သးတၢ်တဲဒၣ်, ဟ့ၣ်သး give me a second chance, ဟ့ၣ်သးတၢ်ခွဲးတၢ်ယာ်ခံဘျီတဘျီ လၢသးကမၤဂ့ၤထီၣ်က့ၤ သးမူသးဒါန့ၣ်တက့ၢ်. အဃိတနံၤညါအံၤ ကစၢ်ယွၤစ့ၢ်ကီးဟ့ၣ်ပှၤ chance, အ chance တဖၣ်အ chance လံ. တနံၤညါအံၤစ့ၢ်ကီးဟ့ၣ်ကဒီးပှၤ chance လၢပကမ့ၢ်ပှၤတဂၤလၢကစၢ်ယွၤတဲအီၤ နသးကွၢ်ယဖိတဂၤန့ၣ်, အဝဲမ့ၢ်မ့ၢ်ပှၤတဂၤလၢအလဲၤတၢ်ဒီးယၤ, မ့ၢ်ပှၤတဂၤလၢယနာ်န့ၢ်အီၤသ့, ဟံၣ်ဖိဃီဖိနာ်န့ၢ်အီၤဘူၣ်, ဒူၣ်ဖိထၢဖိနာ်န့ၢ်အီၤဘူၣ်, ပှၤလၢအဲၣ်အီၤသ့ၣ်တဖၣ်န့ၣ် အဒိၣ်ကတၢၢ်ကစၢ်ယွၤ နာ်ပှၤကဘူၣ်အဂီၢ်န့ၣ် တနံၤညါအံၤကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်လီၤ. တနံၤညါအံၤနာ်သၢဖျၢၣ်လၢပဝဲသ့ၣ်တဖၣ် ကစၢ်အကလုၢ်ကထါလၢ သီၣ်ထီၣ် လၢတနံၤညါအံၤပကမူထွဲအံၤန့ၣ် ဖဲပကနာ်အီၤဝံၤဒီးပကစးထီၣ်သကိး လၢပှၤလၢအဲၣ်ပှၤသ့ၣ်တဖၣ် မ်အနာ်ပှၤသ့တက့ၢ်. မ်ပဟံၣ်ဖိဃီဖိသ့ၣ်တဖၣ် နာ်ပှၤဘူၣ်နာ်ပှၤသ့တက့ၢ်. အဒိၣ်ကတၢၢ် မ်ပကစၢ်ယွၤလၢတ့လီၤပှၤ နာ်ပှၤဘူၣ်လၢတနံၤညါအံၤပာ်မူပှၤ ဒီးအုၣ်အသးလၢပဂီၢ်ဘူၣ်စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး လၢတနံၤညါအံၤပကမူထွဲကစၢ်အကလုၢ်ကထါလၢကတိၤတၢ်ဒီးပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.